ဃ့ဘါထုကဖၣ်. ပပၢ်ကစၢ်ယွၤဧၢ, ပစံးဘျုးစံးဖှိၣ်ကစၢ်ဘျုးဘၣ်ဒိၣ်မး, တနံၤညါအံၤနအိၣ်ဒီးပှၤ လၢပတၢ်ဖံးတၢ်မၤတၢ်လဲၤတဂ့ၤတၢ်အိၣ်တၢ်ဆိး လၢပကီၢ်လါ လၢဂီၤခီကတီၢ် လၢနဆိၣ်ဂ့ၤဆိၣ်ဝါက့ၤပှၤ မ့ၢ်ကထၢၣ်ဘၣ်ဂ့ၤဘၣ်, ပတဲာ်ကတီၢ်က့ၤ ပှၤလၢဟဲပာ်ဖှိၣ်ထီၣ်သးလၢ တၢ်မၤလိကစၢ်ကလုၢ်ကထါ အိၣ်ဒီးပှၤ ပၢကွၢ်ဆှၢပှၤ internet ကဘၣ်လီၢ်ဘၣ်စး သရၣ်ဒိၣ်လၢကဟ့ၣ်ခီက့ၤနီၤ တၢ်မၤလိတဘျီညါအံၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အ internet ကဘၣ်လီၢ်ဘၣ်စး ပဝဲဒၣ်ကိးနီၢ်ဒဲးစ့ၢ်ကီး ပ internet ကဘၣ်လီၢ်ဘၣ်စးဒီး တၢ်မၤလိကလဲၤသးလၢဂ့ၢ်ဝီ ခဲလၢာ်ခဲဆ့ နကအိၣ်ဒီးပှၤ နကပၢကွၢ်ဆှၢပှၤ နကလဲၤတၢ်ဒီးပှၤ ပတၢ်မၤလိခီၣ်ထံးခၢၣ်သးကတၢၢ် ကဝံၤဝဲဒၣ် လၢနလၤနကပီၤအဂီၢ် ဆိၣ်ဂ့ၤက့ၤပှၤ ပၢဆှၢက့ၤပှၤဒ်တၢ်ဘၣ်ကစၢ်သး လၢခရံာ်မံၤပဃ့ဒီးစံးဘျုးက့ၤနၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးလီၤနီၤ ပတၢ်ဆၢကတီၢ်လၢပသရၣ်စုပူၤနီၤ. တၢ်ဘျုးဒိၣ်မးလီၤ. စံးဘျုးကစၢ်ဘျုးဖှိၣ်ဒိၣ်မးလၢ ပဒိးန့ၢ်ကဒီးတၢ်ကစီၣ်, ပဒိးန့ၢ်ကဒီးတၢ်ခွဲးတၢ်ယာ်လၢ ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢမုၢ်ဂီၤဒီးနၣ်ရံၣ်လီၤဘၣ်နီၤ. ကတီၢ်ဒီးနၣ်ရံၣ်အံၤန့ၣ်န့ၣ် ယဲန့ၣ်န့ၣ် ယမၤလံာ်မၤတၢ်ဘၣ်နီၤ, ယမၤလံာ်မၤတၢ်လၢ ယ Promise Land Ministry အပူၤန့ၣ်န့ၣ် Monday to လၢ Friday န့ၣ်န့ၣ် အခဲအံၤန့ၣ်န့ၣ် ယစးထီၣ်မၤလိလံာ်မၤတၢ် ဒီး တၢ်သိၣ်လိသ့ၣ်တဖၣ်ဒုန့ၣ်န့ၣ် ယမၤဆူန့ၢ်ဆူအံၤဒုအိၣ်ကစီဒီဘၣ်. ဘၣ်ဆၣ်ဒီး ပသရၣ်ဘံအံၤန့ၣ်န့ၣ် တဲယၤ ကွဲးလီၤယၤလံာ်စှၤ နဟဲသိၣ်လိဝဲတသီကသ့ဧါစ့ၢ်ဒီး သ့ကစီဒီဘၣ်နီၤ, ဒီး ဘၣ်တဲတၢ်ဂ့ၢ်မနုၤလဲၣ် တခါခါလီၤစ့ၢ်ဒီး မဟါကဟါခီန့ၣ်န့ၣ် ပမၤသကိး Promise Land Ministry ဒီး အဝဲန့ၣ်န့ၣ် ဘၣ်ဖဲသရၣ်မုၣ်ဒိၣ်ကၠိဟူၡံဖးထိ ဟ့ၣ်ဝဲဒၣ်တၢ်သိၣ်လိဘၣ်ဃးဒီးဝံဃဘးကူာ်အဂ့ၢ်, ဒီးယဲနာ်က့ ယသးစဲ ယသးစဲဒီးဝံဃဘးကူာ်န့ၣ်န့ၣ် မ့ၢ်ဝဲဒၣ် လံာ်တၢ်စံးဆၢတခါ လံာ်တၢ်စံးဆၢတခါလၢ ပဝဲပဂီၢ်စ့ၢ်ကီးဘၣ်နီၤ. ဒီး အဝဲဒၣ်န့ၣ်သိၣ်လိဝဲဒၣ်ဘၣ်ဃးဒီး ဝံဃဘးကူာ်ဒီး လံာ်ဃဘးကူာ်အတကွီၢ်ဘၣ်နီၤ. ယဲဒၣ်န့ၣ် ပကလဲၤဒ်သိး Bible study ဖိတစဲးဘၣ်နီၤ, Bible study ဖိ အဓိကဒ်န့ၣ်န့ၣ် ဝံဃဘးကူာ်အတၢ်ကတိၤလီၤဆီအိၣ်ဝဲဒၣ် သၢထံၣ်ဖဲဝံဃဘးကူာ်အပူၤန့ၣ်ဘၣ်နီၤ. ဒီးတချုးလၢပလဲၤဒံးဘၣ်ဒီး ပကကွၢ်သကိး အဝဲအ background အတၢ်အိၣ်သးတစဲးဘၣ်နီၤ. ယအဲၣ်ဒိးမၤ တခဲန့ၣ် screen share န့ၣ်နီၤ, okay. ဆိုတော့ ဖဲအံၤန့ၣ်န့ၣ် ပကကွၢ်သကိး မြေပုံတခါအံၤဘၣ်. ပမ့ၢ်ကွၢ်မြေပုံဖဲအံၤန့ၣ်န့ၣ် ပှၤတနီၤနီၤလၢအ phone န့ၣ်န့ၣ် ကဆံးတစဲးဘၣ်နီၤ, မ့မ့ၢ်လၢ laptop သ့ၣ်တဖၣ်ထံၣ်ဘၣ်ကသ့ဘၣ်နီၤ. ဆိုတော့ မြေပုံအံၤန့ၣ်န့ၣ် ဖဲအံၤန့ၣ်န့ၣ် တၢ်အလါလါဝဲန့ၣ်န့ၣ် အါၡူၢ်အဘီအမုၢ်ဘၣ်နီၤ. တၢ်အလါလါဝဲန့ၣ် အါၡူၢ်အဘီအမုၢ်, ဒီး Egypt ဘၣ် အဲၤကူပတူးအီၤအိၣ်လၢအံၤ, အဲၤကူပတူးအီၤန့ၣ်အိၣ်လၢအံၤတကပၤ, ဒီးဘၤဘူလိၣ်အီၤန့ၣ်အိၣ်လၢတကပၤနီၤ. ဒီးဖဲန့ၣ်န့ၣ် ဘီမုၢ်သၢဘီမုၢ်ဝဲန့ၣ် ဖဲန့ၣ်ဆၢကတီၢ်န့ၣ်န့ၣ် ဒိၣ်စိန့ၣ်နီၤ, အဂံၢ်အဘါဆူၣ်, ဘီမုၢ်သ့ၣ်တဖၣ်အံၤန့ၣ်ဆူၣ်ဝဲဒၣ်, ဒီးဖဲ 722 န့ၣ်နီၤ, ချါခန 722 န့ၣ်န့ၣ် ဖဲန့ၣ်န့ၣ် ယူဒၤအီၤန့ၣ်န့ၣ် ယူဒၤဒီးအံၣ်စရ့လးန့ၣ် လီၤဖးအသးဘၣ်, လီၤဖးအသး, ယရူၤၡလ့ၣ်အီၤန့ၣ် ဖဲန့ၣ်န့ၣ် အိၣ်ဝဲဒၣ်ယူဒၤဒီးဘံၣ်ယၤမံၣ် ဒီးလၢန့ၣ်အံၣ်စရ့လးအဒူၣ် 10, ဖဲ 722 န့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်နီၤ ပှၤအဒူၣ် 10 န့ၣ်န့ၣ် အါၡူၢ်အီၤန့ၣ်န့ၣ် ဟဲဒုးနၢကွံာ်ဝဲသ့ၣ်ဒီး ဖဲန့ၣ်န့ၣ် ယူဒၤအီၤန့ၣ် တဘၣ်တၢ်ဒုးနၢအီၤ ဘၣ်ဆၣ်သနာ်က့န့ၣ်န့ၣ် ဘၣ်တၢ်မၤပျံၤမၤဖုးအီၤ, ဘၣ်တၢ်မၤပျံၤမၤဖုးအီၤလၢအါၡူၢ်ဒီး အဝဲန့ၣ်န့ၣ်န့ၣ် တဘျီတဘျီန့ၣ်န့ၣ် ဘၣ်ဟ့ၣ်တၢ်ခိတၢ်သွဲန့ၣ်နီၤ, ဘၣ်ဟ့ၣ်တၢ်ခိတၢ်သွဲ, ဒီး ပမ့ၢ်ကွၢ်လၢ အဝဲန့ၣ်န့ၣ်န့ၣ် ဖဲချါခန 626 အဂီၢ်န့ၣ်န့ၣ် ဘၤဘူလိၣ်, ဘၤဘူလိၣ်ဝဲအံၤန့ၣ်န့ၣ် အဂံၢ်အဘါဆူၣ်ထီၣ်, ဘၤဘူလိၣ်န့ၣ် အဂံၢ်အဘါဆူၣ်ထီၣ်ဖဲချါခန 626 ဒီး တုၤလၢချါခန 612 လၢယၤန့ၣ်န့ၣ် ဘၤဘူလိၣ်န့ၣ်န့ၣ် ဟဲဒုးနၢကွံာ်ဝဲဒၣ်အါၡူၢ်ဒီး ဖဲအံၤန့ၣ်န့ၣ် ဝ့ၢ်နံၤနံၤဝ့န့ၣ် အဝဲမၤနၢကွံာ်ဝဲဒၣ်, ဝံၤနံၤဝံၤနံၤမၤနၢၤကွံာ်ဝဲဒၣ်ဒီး ဖဲအံၤန့ၣ်န့ၣ် အဝဲန့ၣ်န့ၣ် ပကတဲဒ်လဲၣ်, အဝဲသ့ကွံာ်ဝဲဒၣ်အါဆူၣ်အဘီအမုၢ်ဒီးဟဲတုၤဆူ ကဲန့ၣ်န့ၣ် အါဆူၣ်အပာ်နဲၣ်ဆဲန့ၣ်န့ၣ် အဝဲသ့ကျဲးစၢးဒီး ဟဲတုၤဆူယူဒၤအကပၤန့ၣ်, ဟဲတုၤဆူယူဒၤအကပၤန့ၣ် ဟဲမၤပျံၤမၤဖုးဒၣ်ယူဒၤတန့ၢ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ်န့ၣ် ဖဲ 609 န့ၣ်န့ၣ် 609 န့ၣ်န့ၣ် အဲၤကူပတူးအီၤန့ၣ် ဟဲဒုးဝဲဒၣ်ယူဒၤ, ဖဲန့ၣ်န့ၣ် စီၤပၤယိၤၡံယၤအစိၤ, တၢ်လၢစီၤပၤယိၤၡံယၤန့ၣ်န့ၣ် မ့ၢ်ဝဲဒၣ် ယူဒၤအစီၤပၤသ့ၣ်တဖၣ်အကျါ ပှၤလၢ ပကတဲဒ်လဲၣ် အအဲၣ်ကစၢ်ယွၤန့ၣ်, အအဲၣ်ကစၢ်ယွၤဒီး ဖဲန့ၣ်န့ၣ် ဖဲ 609 န့ၣ်န့ၣ် အဲၤကူပတူးန့ၣ် ဟဲဒုးဝဲဒၣ်ယူဒၤဒီး ဖဲန့ၣ်န့ၣ် ဖဲန့ၣ်န့ၣ် ကတဲဒ်လဲၣ် စီၤပၤယိၤၡံယၤန့ၣ်န့ၣ် ဘၣ်တၢ်မၤသံကွံာ်အီၤ လၢအဲၤကူပတူးအစီၤပၤန့ၣ် အဝဲန့ၣ်န့ၣ် စီၤပၤ ဖၤရိၤနကိၣ်, ဖၤရိၤနကိၣ်န့ၣ် မၤသံကွံာ်ဝဲဒၣ်ယူဒၤအစီၤပၤလၢအမ့ၢ်ဝဲဒၣ် စီၤပၤယိၤၡံယၤ, စီၤပၤယိၤၡံယၤ အဝဲန့ၣ်န့ၣ် ဝံၤဒီးအဝဲတီၣ်ထီၣ်ဝဲဒၣ်စီၤပၤယိၤၡံယၤအဖိခွါလၢ နီဘၣ်နီၤ, ဒီးအဝဲန့ၣ်န့ၣ် ဘၣ်ဟ့ၣ်ဆးက့န့ၣ် ယူဒၤန့ၣ်ဘၣ်ဟ့ၣ် တၢ်ခိတၢ်သွဲဆူအဲၤကူပတူး, ဒီးဖဲ 605 အီၤန့ၣ်န့ၣ် 605 အီၤန့ၣ်န့ၣ် မ့ၢ်ကဲန့ၣ်န့ၣ် ပတဲဒ်လဲၣ်, ဘၤဘူလိၣ်န့ၣ်န့ၣ် ဟဲဒိၣ်စိဝဲဒၣ်ဆူအံၤဒီး 605 လၢ အဝဲဟဲဒုးနၢၤကွံာ်ဝဲဒၣ်အဲၤကူပတူးလီၤ. ဖဲန့ၣ် ယူဒၤန့ၣ် အိၣ် 10 ဖိဖဲန့ၣ်န့ၣ်ဒီး ပကတဲဒ်လဲၣ် ဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီအပူၤ, ဒီးတၢ်အၢတၢ်သီတၢ်နးတၢ်ဖှီၣ်သ့ၣ်တဖၣ် အိၣ်ဝးတရံးအီၤဘၣ်နီၤ, အိၣ်ဝးတရံးအီၤလၢခံကတၢၢ်န့ၣ်ဒီး မ့ၢ်ဘၣ်တဲန့ၣ်န့ၣ် ယူဒၤစ့ၢ်ကီးလီၤလၢဘၤဘူလိၣ်အစုပူၤ, ဒီးဘၤဘူလိၣ်က့စိာ်မဲာ်ကဲကွံာ်ဒီး စီၤၡၤဒြး စီၤမ့ၡး စီၤအဘ့းဒနၤကိၣ် စီၤဒၤနံးယ့လးသ့ၣ်တဖၣ်န့ၣ် ဘၤဘူလိၣ်က့စိာ်မဲာ်ကဲကွံာ်ဆူဘၤဘူလိၣ်နီၤ, စီၤတၢ်အံၤန့ၣ်ဖးယံာ်လီၤဘၣ်နီၤ, တၢ်န့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် အဝဲန့ၣ်န့ၣ် ဖးယံာ်လီၤ တၢ်က့စိာ်မဲာ်ကဲကွံာ်အဝဲသ့ၣ်ဘၣ်နီၤ, စီၤ တၢ်ဂ့ၢ်သ့ၣ်တဖၣ် တၢ်သဘံၣ်ဘုၣ်သ့ၣ်တဖၣ် အိၣ်ဒ်န့ၣ်အဆၢကတီၢ်န့ၣ်န့ၣ် ဝံဃဘးကူာ်အီၤန့ၣ်န့ၣ် ဝံဃဘးကူာ်အီၤန့ၣ်န့ၣ် အဝဲ အသးဘၣ်တံာ်တာ်လၢ တၢ်ဂ့ၢ်တၢ်ဝီသ့ၣ်တဖၣ်အံၤဘၣ်နီၤ, ဒီးပကကွၢ်က့ၤဝံဃဘးကူာ် ပလံာ်စီဆှံမ့ၢ်အိၣ်ဒီး ပကကွၢ်လၢ ခဲန့ၣ်နီၤ လံာ်စီဆှံပူၤလီၤ ယတမၤ screen share လံာ်စီဆှံလၢၤဘၣ်နီၤ, စီၤဝံဃဘးကူာ်န့ၣ်န့ၣ် ပမ့ၢ်တဲဝံဃဘးကူာ်အဂ့ၢ်တစဲးအီၤန့ၣ်န့ၣ် တၢ်လၢဝံဃဘးကူာ်န့ၣ်န့ၣ် လီၤဆီန့ၢ်ဝံအဂုၤအဂၤသ့ၣ်တဖၣ်, တၢ်လၢဝံအဂုၤအဂၤသ့ၣ်တဖၣ်အီၤန့ၣ်န့ၣ် အဝဲန့ၣ်န့ၣ် မၤန့ၢ်ဘၣ်တၢ်ကစီၣ်လၢကစၢ်ယွၤအအိၣ်, ဒီးဘၣ်သိၣ်က့ၤသီက့ၤ ပှၤအံၣ်စရ့လးသ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်, ဒ်သိးဒီးပှၤဂီၢ်မုၢ်ကပီၢ်ယၢ်လီၤက့ၤသး ကဟဲက့ၤဆူကစၢ်ယွၤအအိၣ် ဘၣ်တဲဝဲဒၣ်ကစၢ်ယွၤအတၢ်ကတိၤသ့ၣ်တဖၣ်, မ့မ့ၢ်ဝံဃဘးကူာ်အီၤန့ၣ် တမ့ၢ်ဒ်န့ၣ်ဘၣ်. အဝဲအီၤန့ၣ်န့ၣ် ထံၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ် ဘၣ်တၢ်မၤအၢမၤနးအီၤအဃိန့ၣ်န့ၣ် အဝဲန့ၣ်န့ၣ် က့ၤမ့ၢ်ဂိၢ်ထိးက့ၤကစၢ်ယွၤ, က့ၤမ့ၢ်ဂိၢ်ထိးက့ၤကစၢ်ယွၤ, က့ၤသံကွၢ်တၢ်ဆူကစၢ်ယွၤအအိၣ်လၢ ပှၤအံၣ်စရ့လးဖိသ့ၣ်တဖၣ်အဂီၢ်ဘၣ်နီၤ. အဃိဒီး ဖဲန့ၣ်န့ၣ် ပမ့ၢ်ကွၢ်ဖဲ အဆၢဖိ 1 တုၤလၢ 4 န့ၣ်နီၤ, အဆၢဖိ 1 တုၤလၢ 4 ယဆိကမိၣ်သုလံာ်စီဆှံ, တၢ်ကလုၢ်လၢဝံဃဘးကူာ်ထံၣ်ဘၣ်ဝဲ, တၢ်ကလုၢ်လီၤလၢဝံဃဘးကူာ်ထံၣ်ဘၣ်ဝဲ, တဲဝဲဒၣ်, ယွၤဧၢ, ယဘၣ်ကိးထီၣ်တၢ်ဒီးနတနၢ်ဟူဘၣ်ဆံးယံာ်လဲၣ်. ကဲမ့ၢ်နီၤ, အဝဲဃ့ဘါထုကဖၣ်တကဲကဲလီၤ. ယဘၣ်ကိးထီၣ်တၢ်ဒီးနတနၢ်ဟူဘၣ်ဆံးယံာ်လဲၣ်. ယဘၣ်ကိးပသူထီၣ်လၢတၢ်မၤအၢဆူၣ်အဃိ, ဒီးနတအုၣ်က့ၤခီၣ်က့ၤဘၣ်န့ၣ် ဆံးယံာ်လဲၣ်. အဝဲအံၤန့ၣ်န့ၣ် မ့ၢ်မုၢ်မဆါတနံၤညါအံၤ ပဝဲသ့ၣ်တဖၣ် ပတၢ်တူၢ်ဘၣ်ခီၣ်ဘၣ်ဘၣ်နီၤ. မ့ၢ်က အနီၢ်ဒိၣ်စ့, အနီၢ်ဒိၣ်စ့အတၢ်ကအုကစွါနာ်က့န့ၣ်န့ၣ် ကလီၤဂာ်တၢ်ဝဲန့ၣ်ဘၣ်နီၤ. စီၤ ပဘၣ်ကွၢ်ဆၢၣ်မဲာ် တၢ်ဃံးတၢ်စ့တၢ်နးတၢ်ဖှီၣ်ဒီး ပဃ့ဘါထုကဖၣ် ပူၤကွံာ်တနွံန့ၣ်န့ၣ် ပဝဲကီၢ်တကူၣ်လံာ်စီဆှံကၠိ ပမၤ 5 နံၣ်တၢ်စံးဘျုးစံးဖှိၣ်, တၢ်မနုၤ 5 နံၣ်တၢ်စံးဘျုးစံးဖှိၣ်လဲၣ်ဆိုတော့ စးထီၣ်လၢထံဂုၤကီၢ်ဂၤတဘၣ်လီၢ်ဘၣ်စးန့ၣ် ပဘါယွၤကိးမုၢ်ဟါကိးမုၢ်ဟါ လၢထံဂ့ၢ်ကီၢ်ဂ့ၢ်အဂီၢ် ပှဲၤထီၣ် 5 နံၣ်လံ, ပှဲၤထီၣ် 5 နံၣ်လံ. ဒီးအဝဲန့ၣ်န့ၣ် နတနၢ်ဟူဘၣ်ဆံးယံာ်လဲၣ်. မ့မ့ၢ်အဆၢဖိ 3 တဲဒၣ်, နဒုးထံၣ်ဘၣ်ယၤလၢတၢ်အၢတၢ်သီဒီး နဒုးကွၢ်ယၤလၢတၢ်နးတၢ်ဖှီၣ်မ့ၢ်အဘၣ်မနုၤလဲၣ်. အဝဲထံၣ်ဘၣ်ဝဲဒၣ်အပှၤကလုာ်သ့ၣ်တဖၣ်ဘၣ်တၢ်အၢမၤအၢမၤနး, အဝဲထံၣ်ဘၣ်ဝဲဒၣ်အပှၤကလုာ်သ့ၣ်တဖၣ်ဘၣ်တၢ်မၤနးမၤဖှီၣ်, အဝဲအံၤန့ၣ်န့ၣ် ပထံၣ်ဘၣ်ပပှၤကလုာ်သ့ၣ်တဖၣ်ဘၣ်ဃ့ၢ်မှံဟးဖျိး, မၤကဲန့ၣ်န့ၣ် ယလဲၤတုၤဆူ မနုၤလဲၣ်, သုးက့ 7 အဘၢၣ်ကဝီၤပူၤ ဖဲတခါန့ၣ်န့ၣ် တၢ်ကြဲၢ်န့ၣ် တၢ်သူၣ်ထီၣ်သ့ၣ်တဖၣ်ဂ့ၤဒိၣ်မး, အဝဲအံၤန့ၣ်န့ၣ်မ့ၢ် ပှၤစူၢ်က့ၤနာ်က့ၤသး တၢ်ပာ်ဖှိၣ်ထီၣ်သး တၢ်ဒုးတၢ်ယၤမ့ၢ်ကဲထီၣ်ဒီးတၢ်ဝဲအံၤန့ၣ်န့ၣ် ကဟးဂီၤလီၤ ဘၣ်ယိၣ်ဘၣ်ဘီ, ဘၣ်ယိၣ်ဘၣ်ဘီဒီး အဝဲအံၤန့ၣ်န့ၣ် အခဲအံၤဒ်န့ၣ်န့ၣ် တၢ်ဒုးကဲထီၣ် ပဘၣ်ဃ့ၢ်, ပဘၣ်ဃ့ၢ်, နဒုးထံၣ်ယၤလၢတၢ်အၢတၢ်သီ, နဒုးကွၢ်ယၤလၢတၢ်နးတၢ်ဖှီၣ် မ့ၢ်အဘၣ်မနုၤလဲၣ်. တၢ်မၤသယုၢ်ဒီးတၢ်မၤန့ၢ်ဆူၣ်အိၣ်ဝဲလၢယမဲာ်ညါ, ဒီးတၢ်အ့ၣ်လိာ်ဆိးက့လိာ်အိၣ်ထီၣ်ဝဲ, ဒီးတၢ်ဂ့ၢ်လိာ်ဘှီလိာ်ပာ်ထီၣ်ထီအသးလီၤ. မၤသးဒ်န့ၣ်ဒီး တၢ်သိၣ်တၢ်သီစှၤလီၤဝဲ, တၢ်သိၣ်တၢ်သီစှၤလီၤဆိုတော့ တရားဥပဒေ မစိုးမိုးဘူးတဲ့နော်. အခဲအံၤပထံပကီၢ်န့ၣ် မဟါကၢန့ၣ်န့ၣ် ပမၤတၢ်အဖၢမုၢ်လီၤ. လၢပတၢ်သူၣ်ထီၣ်အဖီလာ်န့ၣ်န့ၣ် ပသရၣ်မုၣ်အဲၣ်နံၤ အလံၣ်အီၣ်ကီၢ်အပြိုင်ဘီးဖိန့ၣ်န့ၣ် ပှၤဟဲမၤထီၣ်တဲာ်ကွံာ်, ပှၤဟဲမၤထီၣ်တဲာ်ကွံာ် အဝဲအသီၣ်ဒီး ပှၤစိာ်အံၤ စက်ဘီး မ့ၢ်နီၤ. တၢ်သိၣ်တၢ်သီစှၤလီၤဝဲနီၤ, တရားဥပဒေ မစိုးမိုးဘူး. တၢ်ခံသၢန့ၣ်န့ၣ် တၢ်ဟါမၢ် နတၢၢ်စ့ၢ်တၢ်လီၢ်တအိၣ်, ပှၤမၤသံတၢ် နတၢၢ်စ့ၢ်တၢ်လီၢ်တအိၣ်နီၤ. တၢ်သိၣ်တၢ်သီစှၤလီၤဝဲ ဒီးတၢ်စံၣ်ညီၣ်တီတလဲထီၣ်လၢၤဘၣ်. တၢ်စံၣ်ညီၣ်တီတအိၣ်ဘၣ်. ပထံပကီၢ်စ့ၢ်ကီးန့ၣ်ဒ်န့ၣ်လီၤ. တၢ်စံၣ်ညီၣ်တီတအိၣ်ဘၣ်, ငွေများငွေနိုင်. အဂ့ၢ်ဒ်အံၤ, ပှၤတတီဘၣ်န့ၣ် မၤန့ၢ်ပှၤတီလၢတၢ်လၢလီတၢ်လီၢ်ဒဲး. ပှၤတီပှၤလိၤသ့ၣ်တဖၣ်န့ၣ် ဘၣ်တၢ်မၤနၢၤမၤထးအီၤ လၢပှၤတတီတလိၤသ့ၣ်တဖၣ်ဒဲး. မၤသးဒ်န့ၣ်ဒီး တၢ်စံၣ်ညီၣ်ဒၢက့ၢ်လဲၤထီၣ်ဝဲဒၣ်လီၤဒဲး. တၢ်စံၣ်ညီၣ်ဒၢက့ၢ်ဒၢကီသ့ၣ်တဖၣ်အိၣ်ဝဲဒၣ်. အဃိဒီး အခြေအနေအံၤန့ၣ်န့ၣ် အဝဲအသးဘၣ်တံာ်တာ်ဒိၣ်မးလီၤ. အခြေအနေအံၤန့ၣ်န့ၣ် ဝံဃဘးကူာ်န့ၣ် အသးဘၣ်တံာ်တာ်. ဒီးတၢ်ဆၢကတီၢ်ဝဲန့ၣ်န့ၣ် မ့ၢ်တၢ်ဆၢကတီၢ်လၢအလီၤပလိာ်စ့ၢ်ကီးဒီးပဝဲသ့ၣ်တဖၣ်. ဒီးပမ့ၢ်ကွၢ်က့ၤအဆၢဖိ 5 တုၤလၢ 12 ဒုန့ၣ်န့ၣ် အဝဲန့ၣ်န့ၣ် ကစၢ်ယွၤအတၢ်ကတိၤ, ကစၢ်ယွၤတဲက့ၤစီၤဝံဃဘးကူာ်လၢအဝဲန့ၣ်န့ၣ် ယကဒုးဆူၣ်ထီၣ် ပှၤက့စ့ၣ်ဖိနီၤ. ဖဲအဆၢဖိ 6 န့ၣ်န့ၣ် အဂ့ၢ်ဒ်အံၤ, ကွၢ်ကွၢ်, ယကထိၣ်ဂဲၤပှၤက့စ့ၣ်ဖိ, ပှၤတကလုာ်လၢအမၤဆူၣ်တၢ်, ဒီးမၤချ့တၢ်လၢအလဲၤတၢ်လၢဟီၣ်ခိၣ်အလီၢ်ဖးလဲၢ်, ဒ်သိးအကမၤန့ၢ်ဆူၣ်တၢ် အိၣ်ဝဲဆိးဝဲလၢအလီၢ်တမ့ၢ်ဘၣ်အတၢ်ဒၣ်ဝဲဘၣ်ဒဲး. ဒီးပှၤက့စ့ၣ်ဖိန့ၣ် မ့ၢ်ကပတဲ ဘၤဘူလိၣ်, ဘၤဘူလိၣ်, ဘၤဘူလိၣ်န့ၣ်န့ၣ် အဝဲန့ၣ်န့ၣ် ကစၢ်ယွၤတဲဒၣ် ယကဒုးဆူၣ်ထီၣ်ပှၤက့စ့ၣ်ဖိန့ၣ် အဝဲန့ၣ်ပှၤဘူလိၣ်န့ၣ်နီၤ. ဒီးအဝဲတန့ၣ်န့ၣ် ပတဲလၢအဝဲန့ၣ်န့ၣ် ဘၤဘူလိၣ်, ဘၤဘူလိၣ်န့ၣ်အိၣ်လၢအံၤ, ဒီးအဝဲတဲဝဲဒၣ် အဂ့ၢ်ဒ်အံၤ, ကွၢ်ကွၢ်, ယကထိၣ်ဂဲၤဆၢထၢၣ်က့ၤပှၤက့စ့ၣ်ဖိ, ပှၤက့စ့ၣ်ဖိန့ၣ်မ့ၢ်ပှၤဘူလိၣ်ဖိ, ပှၤတကလုာ်လၢအမၤဆူၣ်တၢ်, မၤချ့တၢ်လၢအလဲၤတၢ်လၢဟီၣ်ခိၣ်အလီၢ်ဖးလဲၢ်, ဒ်သိးအကမၤန့ၢ်ဆူၣ်တၢ် အိၣ်ဝဲဆိးဝဲအလီၢ်လၢ တမ့ၢ်ဘၣ်အတၢ်ဒၣ်ဝဲဘၣ်. ဆိုတော့ ကမျၢၢ်န့ၣ်န့ၣ် တမ့ၢ်အပိုင်နဲ့ဘၣ်, အဝဲန့ၣ်န့ၣ် ကလူၤမၤနၢၤတၢ်နီၤ, ဟဲမၤနၢၤတၢ်တုၤဆူအဲၤကူပတူးအထံၣ်နီၤ, ဆူအဲၤကူပတူးအထံၣ် တၢ်တမ့ၢ်တၢ်ဖးလဲၢ်, ဒီးအဝဲန့ၣ်မ့ၢ်ဘၣ်တဲန့ၣ်န့ၣ် တၢ်အဝဲဒီတဒၣ်ညါလီၤ, ဒီတဒၣ်ညါလီၤ, အဝဲမၤနၢၤကွံာ်, ဆိုတော့ ကစၢ်ယွၤတဲဒၣ် ယကဒုးဆူၣ်ထီၣ်ဘၤဘူလိၣ်ဒဲးနီၤ, ဆိုတော့ အဝဲဒၣ်န့ၣ်န့ၣ်မ့ၢ်ဝဲဒၣ် ကစၢ်ယွၤတဲဘၣ် အဝဲန့ၣ်န့ၣ် ပှၤသ့ၣ်တဖၣ်ဝဲအံၤန့ၣ်န့ၣ် ကမၤအသးဒ်လဲၣ်န့ၣ်န့ၣ် အဆၢဖိ 8 န့ၣ်တဲဝဲဒၣ် အကသ့ၣ်န့ၣ် လဲၤတၢ်ချ့ဒ်ခ့စံာ်ပူၤတက့ၢ်လီၤဒဲး. ဘၤဘူလိၣ်အကသ့ၣ်သ့ၣ်တဖၣ်အံၤန့ၣ်န့ၣ် ချ့န့ၢ်ဒ်ခ့စံာ်ပူၤတက့ၢ်, ဒီးဒူန့ၢ်ဒ်ထွံၣ်မံၤလၢမုၢ်ဟါတက့ၢ်လီၤဒဲး. အကသ့ၣ်ပာ်ကဖိအသး, ဒီးလဲၤသဖျိတၢ်, ကသ့ၣ်လၢအဟဲလၢအယံၤဒီးယူၤဝဲဒ်လံာ်ကြီကြာ်လၢ အယူၤချ့ဒ်သိးအကအီၣ်တၢ်အဂီၢ်အသိးလီၤဒဲး. အဝဲန့ၣ်န့ၣ် ကစၢ်ယွၤကဒုးဆူၣ်ထီၣ်ဘၤဘူလိၣ်, ဘၤဘူလိၣ်အဂံၢ်အဘါကဆူၣ်ထီၣ်, ဒီးအဝဲန့ၣ်န့ၣ် ကစၢ်ယွၤတဲအီၤဒ်န့ၣ်ဒီး အဝဲအံၤန့ၣ်န့ၣ် တစံးနးပှဲၤန့ၣ်နီၤ. ပမ့ၢ်ကွၢ်ဖဲအဆၢဖိ 12 န့ၣ် ပကကွၢ်အဆၢဖိ 12 ယွၤဧၢဒဲး, နအိၣ်တ့ၢ်လၢပျၢၤလၢကစၢၢ် လီၤထူလီၤယိာ်တမ့ၢ်ဘၣ်ဒဲး. ယကစၢ်ဧၢဒဲး, ယတၢ်စီဆှံတဂၤဧၢ, ပတသံဘၣ်ယွၤဧၢ, နပာ်အီၤလၢတၢ်စံၣ်ညီၣ်အဂီၢ်ဒီး လၢၢ်ဧၢ, နပာ်အီၤလၢတၢ်သိၣ်ဃီၣ်အဂီၢ်လီၤ. ဖဲဆၢဖိ 13, နမဲာ်စီဆှံန့ၣ်ကွၢ်တၢ်ဒဲးဘးကဲတဂ့ၤလီၤ. ခီပညီန့ၣ်န့ၣ် ပှၤမၤတၢ်ဒဲးဘး, ပှၤမၤအၢမၤသီတၢ်, ကစၢ်ဧၢ, နမဲာ်စီဆှံန့ၣ်ကွၢ်တၢ်ဒဲးဘးကဲတဂ့ၤလီၤ. မ့ၢ်ဘၣ်တဲလၢပကလီၢ်န့ၣ် ကစၢ်ယွၤဧၢ, ပှၤမၤတၢ်ဒဲးဘးထဲန့ၣ် နကွၢ်အီၤကဲ ယအၢၣ်အီၤ, ယအၢၣ်အီၤ, တဲဒၣ်, နမဲာ်စီဆှံန့ၣ် နကွၢ်တၢ်ဒဲးဘးကဲတဂ့ၤလီၤ. ဒီးနကွၢ်တၢ်တတီတလိၤန့ၣ်တကဲဘၣ်, နကွၢ်ပှၤမၤ န့ၢ်ဆူၣ်တၢ်န့ၣ် မ့ၢ်အဘၣ်မနုၤလဲၣ်. ခီပညီန့ၣ်န့ၣ်ဘၣ် နမ့ၢ်နံၣ်စီဆှံ, နမ့ၢ်နံၣ်စီဆှံ ပှၤမၤတၢ်ဒဲးဘးန့ၣ် နကွၢ်က့ၤ, နမ့ၢ်တၢ်တီတၢ်လိၤတဂၤလီၤ. ပှၤမၤတၢ်တတီတလိၤန့ၣ်န့ၣ် ဘၣ်မနုၤနစ့ၢ်ကီးကွၢ်တၢ်ဒ်န့ၣ်လဲၣ်. အဝဲတဲဝဲဒၣ်, အဝဲတဲကစၢ်ယွၤ နကွၢ်ပှၤမၤန့ၢ်ဆူၣ်တၢ်န့ၣ် မ့ၢ်အဘၣ်မနုၤလဲၣ်. တုၤပှၤတတီဘၣ်န့ၣ် မၤဟးဂီၤကွံာ်ပှၤအတီန့ၣ် အကစၢ်ဒၣ်ဝဲန့ၣ်တက့ၢ်ဒီး နအိၣ်ဃူကလာ်မ့ၢ်ဘၣ်မနုၤလဲၣ်. အဝဲတဲဝဲဒၣ်, တုၤပှၤတတီဘၣ်န့ၣ် မၤဟးဂီၤကွံာ်ပှၤအတီန့ၣ် နအိၣ်ဃူ ခီပညီန့ၣ်န့ၣ် ပှၤတတီတလိၤသ့ၣ်တဖၣ် မၤဟးဂီၤပှၤတီပှၤလိၤ နအိၣ်တီ, နအိၣ်ဃူကလာ်ဘၣ်မနုၤလဲၣ်. နအိၣ်ဃူကလာ်ဘၣ်မနုၤလဲၣ်. ဒီးအဝဲတဲကဒီးဝဲဒၣ် နပာ်ပှၤဒ်ပီၣ်လဲၣ်အညၣ်အသိးဒီး ခီပညီန့ၣ်န့ၣ် တၢ်လၢပီၣ်လဲၣ်အညၣ်န့ၣ်န့ၣ် ပှၤလဲၤကွံာ်အီၤ ပှၤလဲၤခွဲးအီၤဘၣ်. ဒီးအခဲအံၤန့ၣ်န့ၣ် နပာ်ပှၤအံၣ်စရ့လးဖိသ့ၣ်တဖၣ်ဒ်ပီၣ်လဲၣ်အညၣ်အသိး ဒ်တၢ်စွါလၢအခိၣ်တအိၣ်ဘၣ်အသိးန့ၣ် ဘၣ်မနုၤလဲၣ်. ထုးထီၣ်တၢ်ခဲလၢာ်လၢတခွဲ မၤန့ၢ်ဝဲလၢအပှၢ်ပူၤ ဒီးထုးထီၣ်န့ၢ်ဝဲလၢအသွံပူၤလီၤ. မၤသးဒ်န့ၣ်ဒီးသူၣ်ခုသးခုညီ ခီပညီန့ၣ်န့ၣ် နပာ်ပှၤအံၣ်စရ့လးဖိသ့ၣ်တဖၣ် ပှၤယူဒၤဖိသ့ၣ်တဖၣ်ဒ်သိးညၣ်အသိး, ဒီးပှၤတတီတလိၤသ့ၣ်တဖၣ်န့ၣ် ဟဲကွံာ်ပှၤ ဟဲခွဲးအီၤညၣ် အဝဲသ့ၣ်နံၤကဝဲၤပိာ်ကျီ, နပာ်ပှၤဒ်န့ၣ်ဘၣ်မနုၤလဲၣ်. နပာ်ပှၤဒ်န့ၣ် ပှၤတတီတလိၤသ့ၣ်တဖၣ်မၤအၢမၤနးနီၤ, အဝဲန့ၣ်န့ၣ် ဝံဃဘးကူာ်အ complain ထီၣ်ကစၢ်ယွၤဘၣ်နီၤ. စရီဝံလၢအလီၤဂာ်ဒီးဝံဃဘးကူာ်ခံဂၤတအိၣ်ဘၣ်. အဝဲန့ၣ်န့ၣ် ဝံအူအဂၤသ့ၣ်တဖၣ်န့ၣ် တတဲကစၢ်ယွၤဒ်န့ၣ်ဘၣ်နီၤ. အဝဲတဲကစၢ်ယွၤ မၤသးဒ်န့ၣ်ဒီး လူၢ်ထီၣ်တၢ်လၢအပှၢ်ဒီးဆိၣ်ကဲၤတၢ်နၢမူလၢအသွံလီၤ. အဂ့ၢ်ဒ်အံၤ, အဂီၢ် ဘီၣ်ထီၣ်လၢအီၤဒီး တၢ်အီၣ်န့ၣ် မ့ၢ်တၢ်အဘီၣ်လီၤ. လၢအဝဲန့ၣ်အဃိ ကမၤအီၣ်ကလီအပှၢ်ဒီး မၤသံပှၤကလုာ်တဖၣ်တထံၣ်ဃီန့ၣ် တသးလီဝဲဘၣ်. အဝဲန့ၣ်န့ၣ်မ့ၢ်ဝဲဒၣ် ဝံဃဘးကူာ်အတၢ်ကတိၤဆူကစၢ်ယွၤအအိၣ်, ဒီးဖဲအံၤန့ၣ်န့ၣ် အဆၢဖိ 2 လၢ အဆၢဒိၣ် 2 လၢကဒီးန့ၣ်န့ၣ် ဝံဃဘးကူာ်န့ၣ်န့ၣ် အဝဲတဲကစၢ်ယွၤပိာ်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 ဒီး မ့ၢ်ကစၢ်ယွၤကတဲအီၤမနုၤလဲၣ်, ကစၢ်ယွၤကတဲဆၢက့ၤအီၤမနုၤလဲၣ်န့ၣ် အဝဲန့ၣ်န့ၣ် လဲၤခိးကနၣ်ဝဲ, ယဆၢထၢၣ်လၢပၢၤတၢ်အလီၢ်, ဒီးယပာ်ယသးလၢယတိာ်ယတၢ်အဖီခိၣ်, ဒီးယကကွၢ်တၢ်လၢကစံးဘၣ်ယၤဒ်လဲၣ်ဒ်လဲၣ်, ဒီးယကစံးဆၢတၢ်ဘၣ်ဃးဒီး ယကဒူးကဒ့ၣ်တၢ်ဒ်လဲၣ်ဒ်လဲၣ်န့ၣ်လီၤ. အဝဲန့ၣ်လဲၤထီၣ်ဝဲဒၣ်နီၤ, လဲၤထီၣ်ဝဲဒၣ်ဒီး လဲၤကစၢ်ယွၤခိးဝဲဒၣ် ကစၢ်ယွၤန့ၣ်ကတဲအီၤတၢ်မနုၤလဲၣ်. ကစၢ်ယွၤမ့ၢ်တဲအီၤဒီး အဝဲကတဲဝဲဒ်လဲၣ် ပိာ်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 နီၤ. စရီခီပညီန့ၣ်န့ၣ် အဝဲ တစံးနၢ်ဝဲမနုၤညါဘၣ်, အသးန့ၣ်ဘၣ်တံာ်တာ်မနုၤညါန့ၣ်နီၤ. အဝဲန့ၣ်န့ၣ် ဒီးဖဲန့ၣ်န့ၣ် ယွၤစံးဆၢယၤဒီးစံးဝဲ, ကွဲးတၢ်လၢညါခီဒီးကွဲးတၢ်လၢဘ့ၣ်ဘၣ်လိၤ ဒ်သိးပှၤအဖးတၢ်န့ၣ် ကဃ့ၢ်ဝဲတက့ၢ်. ကစၢ်ယွၤန့ၣ် တစံးဆၢအီၤတၢ်မနုၤမးဘၣ်. ကစၢ်ယွၤဒုးထံၣ်အီၤတၢ်ထံၣ်လၢညါခီ, ကစၢ်ယွၤဒုးထံၣ်အီၤတၢ်ထံၣ်လၢညါခီဒီး ကဲတၢ်လၢနထံၣ်န့ၣ်ကွဲး, တၢ်ကွဲးလၢနကွဲးန့ၣ်န့ၣ် ပှၤမ့ၢ်ဖးဒီး ပှၤကပျံၤဒီး ပှၤကဃ့ၢ်လီၤ. အဝဲန့ၣ်န့ၣ် ဒီးကစၢ်ယွၤဒုးထံၣ်အီၤတၢ်ထံၣ်လၢညါခီ, ဒီးဖဲန့ၣ်န့ၣ် ကစၢ်ယွၤပာ်ဖျါထီၣ်ဝဲဒၣ် ပှၤလၢဘၣ်တၢ်ဆိၣ်အၢသ့ၣ်တဖၣ်, ပှၤလၢကြၢးဒီးတၢ်စံၣ်ညီၣ်သ့ၣ်တဖၣ်ဘၣ်. န့ၣ်န့ၣ် ပမ့ၢ်ကွၢ်ဖဲ အဆၢဖိ 4 န့ၣ်တဲဒၣ် ကွၢ်ကွၢ်, ပှၤလၢပာ်ကဖိအသးန့ၣ် အသးတလိၤလၢအပူၤန့ၣ်, မ့မ့ၢ်ပှၤအတီအလိၤန့ၣ် ကမူဝဲလၢအတၢ်နာ်လီၤ. ကဲ, ပှၤလၢအပာ်ကဖိအသးန့ၣ်န့ၣ် ကဘၣ်တၢ်ဆိၣ်အၢလီၤ. မ့မ့ၢ်ပှၤတီပှၤလိၤဒီး ကမူလၢတၢ်နာ်လီၤ. ကမူလၢတၢ်နာ်လီၤ. ပှၤလၢအပာ်ကဖိအသးန့ၣ် အသးတလိၤဘၣ်လၢအပူၤဘၣ်. ဒီး 5 အံၤန့ၣ်တဲန့ၣ်, ဒီးလၢအမဲာ်ညါန့ၣ် စပံးထံလီန့ၢ်တၢ်, ပှၤလၢအီသံးအီဂာ်သ့ၣ်တဖၣ်, ပှၤလၢပာ်ထီၣ်ထီအသးန့ၣ် တအိၣ်ဘှံးဘၣ်ဝဲဘၣ်. အဂ့ၢ်ဒ်အံၤ, မၤလဲၢ်ထီၣ်အဆၢန့ၣ် ဒ်ပျုၤပူၤအသိးလီၤ. မၤသးဒ်တၢ်သံအသိးဒီး တဘျဲးအီၣ်ဘၣ်. မ့ၢ်အထၢဖှိၣ်ပှၤကလုာ်ခဲလၢာ်အဂီၢ်ဒီး ပာ်ထီၣ်ပှၤဂီၢ်မုၢ်ခဲလၢာ်တပူၤဃီလၢအဂီၢ်လီၤ. ဖဲအံၤန့ၣ်န့ၣ် ပှၤလၢအအိၣ်သံးအိၣ်ဂၤသ့ၣ်တဖၣ် ပာ်ထီၣ်ထီသးသ့ၣ်တဖၣ် အဝဲသ့ၣ်တဖၣ်န့ၣ် အတၢ်အိၣ်မူန့ၣ်လီၤဂာ်ဒီးပျုၤပူၤလီၤ. ကစၢ်ယွၤဒုးထံၣ်ဝဲဒၣ် ဝံဃဘးကူာ် လၢတၢ်ထံၣ်လၢညါခီ ပှၤလၢပာ်ထီၣ်ထီသးသ့ၣ်တဖၣ် အတၢ်အိၣ်မူအိၣ်ဂဲၤ ကဘၣ်ကွၢ်ဆၢၣ်မဲာ်တၢ်မနုၤမနုၤသ့ၣ်တဖၣ် ပှၤလၢအအိၣ်သံးအိၣ်ဂၤသ့ၣ်တဖၣ် အဝဲသ့ၣ်တဖၣ်န့ၣ်န့ၣ် တဘျီန့ၣ်န့ၣ် မၤလဲၢ်လီၤ လၢခံကတၢၢ်အတၢ်ဟးဂီၤန့ၣ် ကဟဲဝဲဒ်လဲၣ်န့ၣ် ကစၢ်ယွၤဒုးထံၣ်အီၤ ကစၢ်ယွၤဒုးထံၣ်အီၤ အဆၢဖိ 6 အံၤန့ၣ်ဒီး အဝဲသ့ၣ်ခဲလၢာ်ကတိၤထီဒါ ကတိၤထီဒါတၢ်ထီဒါအီၤ, ဒီးကတိၤခီတၢ်ထီဒါအီၤ, ဒီးကစံးပှၤလၢအမၤအါထီၣ်တၢ်တမ့ၢ်ဘၣ် အတၢ်ဒၣ်ဝဲဘၣ်, ဒီးဟံးန့ၢ်တၢ်ဟ့ၣ်ကီၢ်အါမံၤ ဘၣ်အဖှီၣ်လီၤဆံးယံာ်လဲၣ်. ဖဲအံၤန့ၣ်န့ၣ် မနုၤလဲၣ်, ပှၤလၢအကတိၤထီဒါတၢ်, ပှၤလၢအကတိၤခဲတၢ်, ပှၤလၢအကတိၤကဘျံးကဘျၣ်တၢ်, ဒီးအဝဲန့ၣ်န့ၣ် ဟံးန့ၢ်ဆူၣ်ပှၤအဂၤတၢ်, ပှၤသ့ၣ်တဖၣ်ဝဲအံၤန့ၣ်န့ၣ် ဘၣ်အဖှီၣ်လီၤ, ဘၣ်အဖှီၣ်လီၤ. မ့ၢ်အီၤန့ၣ်န့ၣ် ဖဲအံၤန့ၣ်န့ၣ် ပကထံၣ်န့ၢ်ဘၣ်လၢတၢ်မနုၤလဲၣ်. တၢ်လၢ ကစၢ်ယွၤဒုးထံၣ်တၢ်ထံၣ်လၢညါခီလၢ ဝံဃဘးကူာ်န့ၣ်န့ၣ် ခီပညီန့ၣ်န့ၣ် တၢ်ပာ်ထီၣ်ထီသးသ့ၣ်တဖၣ်အံၤ တၢ်တတီတလိၤသ့ၣ်တဖၣ်ဝဲအံၤ, တၢ်အီသံးအီဂာ်သ့ၣ်တဖၣ်ဝဲအံၤ, ဒီးဆူမဲာ်ညါန့ၣ်န့ၣ် ပာ်ဃုာ်ဒီးတၢ်မနုၤလဲၣ်, တၢ်လီၤသူၣ်လီၤသးကွံ, တၢ်တတီတလိၤသ့ၣ်တဖၣ်, တၢ်ဘါထီၣ်တၢ်ဂီၤသ့ၣ်တဖၣ်, တၢ်ဝဲန့ၣ်ခဲလၢာ်ခဲဆ့န့ၣ် တမ့ၢ်အိၣ်ထဲလၢ ဘၤဘူလိၣ်, အၤၡူၢ်ဒီးအဲၤကူပတူးပူၤဘၣ်. လၢအံၣ်စရ့လးအပူၤစ့ၢ်ကီး တၢ်ဝဲဆဲန့ၣ်အိၣ်, တၢ်တတီတလိၤသ့ၣ်တဖၣ်, တၢ်ပာ်ထီၣ်ထီသးသ့ၣ်တဖၣ်, တၢ်ဂုာ်ဆူၣ်ပျိဆူၣ်သ့ၣ်တဖၣ် ခဲလၢာ်ခဲဆ့န့ၣ် လၢအံၣ်စရ့လးအကျါစ့ၢ်ကီးအိၣ်ဝဲဒၣ်လီၤ. ကစၢ်ယွၤဒုးထံၣ်က့ၤဝဲဒၣ် ပှၤ ဝံဃဘးကူာ်ဝဲနီၤ. စီၤဖဲအံၤန့ၣ်န့ၣ် အဆၢဖိ 9 န့ၣ် ပှၤလၢအသးကွံဆူလီၢ်ခီၣ်ခိၣ်တတီဘၣ်လၢအဟံၣ်အဂီၢ်, မ့မ့ၢ် အဆၢဖိ 10 ပှၤလၢအမၤထီၣ်အတဝီလၢတၢ်သွံၣ်, ပှၤလၢအမၤထီၣ်တဝီလၢတၢ်သွံၣ် 15 န့ၣ် ပှၤလၢဟ့ၣ်သံးလၢပှၤလၢအဃၢၤ, ပှၤလၢဟ့ၣ်သံးလၢပှၤလၢစ့ၢ်ကီး ပှၤလၢ ဒုးအီပှၤသံး ဒီး နံၤဘၣ်ဝဲဝဲနီၤ. ခီပညီန့ၣ်န့ၣ် ပှၤသ့ၣ်တဖၣ်ဝဲအံၤ, ဒီးဒ်န့ၣ်အသိးန့ၣ်န့ၣ် 18 န့ၣ် တၢ်ဂီၤလၢပှၤတ့စိာ်ပျၢ်ဝဲ, တၢ်ဂီၤသိအသး, အဝဲဆဲန့ၣ်န့ၣ် မ့ၢ်ဝဲဒၣ်တၢ်ဘါတၢ်ဂီၤတၢ်ဖှီၣ်, ပှၤတၢ်မၤအၢမၤသီသ့ၣ်တဖၣ်, တၢ်အၢတၢ်သီသ့ၣ်တဖၣ်ခဲလၢာ်ခဲဆ့အံၤန့ၣ်န့ၣ်, အဝဲအံၤန့ၣ်န့ၣ် ပကထံၣ်န့ၢ်ဘၣ်လၢ အိၣ်ဝဲဒၣ်စ့ၢ်ကီးလၢ ပှၤယူဒၤဖိသ့ၣ်တဖၣ်အစုပူၤလီၤ. လၢပှၤယူဒၤဖိသ့ၣ်တဖၣ်အကျါန့ၣ် တၢ်တတီတလိၤသ့ၣ်တဖၣ်အံၤအိၣ်ဝဲဒၣ်လီၤ. မ့ၢ်ကဲ ပမ့ၢ်ကွၢ်ဘီမုၢ်လၢကစၢ်ယွၤဟ့ၣ်လီၤကွံာ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ဖဲအံၤန့ၣ်န့ၣ် အၤၡူၢ်အဘီအမုၢ်, အၤၡူၢ်အဘီအမုၢ်ဒီး ဘၤဘူလိၣ်အဘီအမုၢ်န့ၣ်န့ၣ် အဝဲသ့ၣ် ကတဲဒ်လဲၣ်, အထံဂ့ၢ်ကီၢ်ဂ့ၢ်ဘၣ်နီၤ, အ နိုင်ငံရေးသီအိုရီ န့ၣ် တဒ်သိးလိာ်သးဘၣ်. တၢ်လၢအၤၡူၢ်အီၤန့ၣ်န့ၣ် ဟဲဒုးဝဲဒၣ်အံၣ်စရ့လးအဒူၣ် 10 ဘၣ်. ဒီးအဝဲန့ၣ်န့ၣ် ပှၤလၢအံၣ်စရ့လးသ့ၣ်တဖၣ်န့ၣ် စိာ်ဝဲဒၣ်ဟးပာ်ဝဲဒၣ်လၢ အဝဲအပှၤကလုာ်သ့ၣ်တဖၣ်အကျါ, ဒီးအံၣ်စရ့လးအကျါန့ၣ် ဟဲဒၢနုာ်ဝဲလၢပှၤကလုာ်ဂၤသ့ၣ်တဖၣ်, ဒီးဖဲန့ၣ်န့ၣ် အဝဲမၤကျဲးကျီကွံာ်ဝဲဒၣ်, မၤကျဲးကျီကွံာ်ဝဲဒၣ်တၢ်သွံၣ်သ့ၣ်တဖၣ်ဒီး အံၣ်စရ့လးအဒူၣ် 10 န့ၣ်န့ၣ် အဝဲန့ၣ်န့ၣ် သွံၣ်ဟဲကျဲးကျီဒီး အံၣ်စရ့လးအဒူၣ် 10 န့ၣ် ပှၤကလုာ်န့ၣ်လီၤမၢ်ကွံာ်ဝဲဒၣ်လီၤ. မ့မ့ၢ်ဘၤဘူလိၣ် တခဲန့ၣ်အီၤန့ၣ်န့ၣ် အ နိုင်ငံရေး အ policy အီၤန့ၣ် တဒ်သိးအၤၡူၢ်ဘၣ်. အဃိဒီးကစၢ်ယွၤအီၤန့ၣ် တဒုးဟ့ၣ်လီၤကွံာ်ယူဒၤလၢအၤၡူၢ်အစုပူၤဘၣ်. ကစၢ်ယွၤန့ၣ်န့ၣ် ဒီတဒၢဃာ် ယူဒၤဒီးလၢခံမးဒီး အဝဲ ဟ့ၣ်လီၤကွံာ်ဝဲဒၣ်ယူဒၤဆူဘၤဘူလိၣ်အစုပူၤ. ဘၣ်မနုၤလဲၣ်န့ၣ် ဘၤဘူလိၣ်အီၤန့ၣ်န့ၣ် အဝဲန့ၣ်န့ၣ် က့စိာ်မၢက့ၤကွံာ်ယူဒၤဆူဘၤဘူလိၣ် ဘၣ်ဆၣ်သနာ်က့န့ၣ်န့ၣ် ပာ်ဝဲဒၣ် အဝဲသ့ၣ်အအုပ်စုဖိ အအုပ်စုဖိ, ဒီးကစၢ်ယွၤန့ၣ်တဲဝဲဒၣ် ဒုးန့ၢ် န့ၢ်သုမါ, ဒုးန့ၢ်သုဖိမုၣ်အဝၤ, ဒုးန့ၢ်သုဖိခွါအမါ, ဒ်သိးသုတစှၤလီၤတဂ့ၤဘၣ်နီၤ. ဖဲန့ၣ်န့ၣ် ဘၤဘူလိၣ်အီၤန့ၣ်န့ၣ် ဟဲစိာ်မၢက့ၤကွံာ်ယူဒၤဘၣ်ဆၣ် ယူဒၤအပှၤကလုာ်တဟါမၢ်ဘၣ်. မ့မ့ၢ်အၤၡူၢ်အီၤန့ၣ်န့ၣ် အဝဲအ နိုင်ငံရေး policy အီၤန့ၣ်န့ၣ် အဝဲန့ၣ်န့ၣ် ကျဲးကျီကွံာ်ဝဲဒၣ်တၢ်သွံၣ်သ့ၣ်တဖၣ်အဃိဒီး အံၣ်စရ့လးအဒူၣ် 10 န့ၣ် လီၤမၢ်ကွံာ်လီၤ. ကဲလီၤဝဲဒၣ်ကးပြးဘၣ်နီၤ, လၢခံပှၤကိးလၢန့ၣ်န့ၣ် ၡၤမရံဘၣ်နီၤ, ကဲလီၤကးပြံကးပြး. ဒီး ဒ်သိးဒီးယူဒၤအဒူၣ်သုတကဲလီၤကးပြံကးပြးတဂ့ၤအီၤန့ၣ် ကစၢ်ယွၤန့ၣ်န့ၣ် ဒုးဆူၣ်ထီၣ်ဝဲဒၣ်ဘၤဘူလိၣ်ဝဲအံၤဒီး ဒုးမၤနၢၤကွံာ်ဝဲဒၣ်အၤၡူၢ်ဒီးအဲၤကူပတူးသ့ၣ်တဖၣ်ဒီး အဝဲန့ၣ်န့ၣ် မၤနၢၤကွံာ်ဝဲဒၣ်ယူဒၤဒီး က့စိာ်မၢက့ၤကွံာ်ယူဒၤဆူဘၤဘူလိၣ်နီၤ. အဃိဒီးအဝဲအံၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်အံးထွဲကွၢ်ထွဲယူဒၤ, မ့ၢ်ဝဲဒၣ်ကစၢ်ယွၤအတၢ်အံးထွဲကွၢ်ထွဲယူဒၤဘၣ်နီၤ. ကစၢ်ယွၤအံးထွဲကွၢ်ထွဲက့ၤဝဲဒၣ်ယူဒၤ ဒ်သိးဒီးယူဒၤအဒူၣ်န့ၣ် သုတဟးဂီၤတဂ့ၤဘၣ်နီၤ. မ့ၢ် မ့ၢ် မ့ၢ်ကၠီဒုးသံကွၢ်လံာ်စီဆှံစဲး okay မ့ၢ်ကယဖးန့ၣ်န့ၣ် အဆၢဖိ အဆၢဒိၣ် 2 နီၤ, ယဖးန့ၣ်အဆၢဒိၣ် 2, အဆၢဒိၣ် 2 ဖုအံၤန့ၣ်န့ၣ် ကစၢ်ယွၤဒုးထံၣ်ဝဲဒၣ် ဒုးထံၣ်ဝဲဒၣ်ဝံဃဘးကူာ်လၢ အဝဲန့ၣ်န့ၣ် တၢ်ထံၣ်လၢညါခီ အခီၣ်ထံးအံၤန့ၣ်န့ၣ် ဝံဃဘးကူာ်အဆၢဒိၣ် 2 န့ၣ်န့ၣ် အဝဲန့ၣ်န့ၣ် ပာ်အသးလၢကကတိၤတၢ်ဒီးကစၢ်ယွၤ, ကစၢ်ယွၤမ့ၢ်တဲဒီး အဝဲကဂံၢ်လိာ်ဘှီလိာ်ဒီးကစၢ်ယွၤနီၤ. ဘၣ်ဆၣ်ကစၢ်ယွၤဒုးထံၣ်အီၤတၢ်ထံၣ်လၢညါခီဘၣ်ဃးဒီး ပှၤလၢပာ်ကဖိအသးသ့ၣ်တဖၣ်အတၢ်အိၣ်မူန့ၣ် လၢခံန့ၣ်ကဲလီၤသးဒ်လဲၣ်, ပှၤလၢအီသံးအီဂၤသ့ၣ်တဖၣ်အတၢ်အိၣ်မူန့ၣ်ကဲလီၤသးဒ်လဲၣ်, ပှၤလၢပာ်ထီၣ်ထီအသးသ့ၣ်တဖၣ်နီၤ, ဒီးအဝဲန့ၣ်န့ၣ် ပှၤလၢဟ့ၣ်စ့အ့ၣ်ထီၣ်သ့ၣ်တဖၣ်, ပှၤလၢဃုစ့လၢတၢ်တတီတလိၤသ့ၣ်တဖၣ်, ပှၤလၢဂုာ်န့ၢ်ပှၤဂၤအတၢ်သ့ၣ်တဖၣ်, ပှၤလၢအသးကွံတၢ်စုလီၢ်ခီၣ်ခိၣ်သ့ၣ်တဖၣ်, ပမ့ၢ်က့ၤဖးက့ၤဖဲန့ၣ် ပကထံၣ်ဘၣ် ပှၤလၢအသးကွံတၢ်စုလီၢ်ခီၣ်ခိၣ်သ့ၣ်တဖၣ်, ဒီးဒ်န့ၣ်အသိးန့ၣ်န့ၣ် ပှၤလၢအမၤထီၣ်အတဝီလၢတၢ်သွံၣ်, ပှၤလၢအမၤထီၣ်အတဝီလၢတၢ်သွံၣ် ခီပညီန့ၣ်န့ၣ် မၤတၢ်တတီတလိၤ အဝဲအံၤန့ၣ်န့ၣ် အဆၢဒိၣ် 2 အီၤ ယမ့ၢ်ဖးအီၤအသေးစိတ် ကယံာ်ကဲၤစီဘၣ်ဖုဘၣ်နီၤ. ဒီးကစၢ်ယွၤဒုးထံၣ်အီၤတၢ်ဝဲန့ၣ်အီၤဒီး အဝဲထံၣ်လီၤအံၤတၢ်မနုၤလဲၣ်, အိ ပဝဲပှၤယူဒၤဖိသ့ၣ်တဖၣ်န့ၣ် မ့ၢ်ဒၣ်ပှၤတကလုာ်လၢ အကြၢးဟးဂီၤကွံာ်လီၤ. လၢပတၢ်ဒဲးဘးအဃိန့ၣ်န့ၣ် ပကြၢးတၢ်မၤဟးဂီၤကွံာ်ပှၤ စီၤကဖ့လ့လီၤ. ဘၣ်ဆၣ်ဒီး မ့ၢ်လၢယွၤအသးတတူၢ်ဘၣ်ပှၤသတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. အဝဲအံၤန့ၣ်န့ၣ် အဝဲဟဲက့ၤဝဲဒၣ် ဖဲအံၤန့ၣ်န့ၣ် ဝံဃဘးကူာ်အဆၢဒိၣ် 3 အဆၢဒိၣ် 3 အဆၢဖိ 1 န့ၣ်န့ၣ် ပကထံၣ်န့ၢ်ဘၣ်တၢ်မနုၤလဲၣ်, စီၤဃဘးကူာ်အတၢ်ထုကဖၣ်ဒ် ဟံၣ်ကအိနိၣ်အသိး, တၢ်ကတိၤဖဲဟံၣ်ကအိနိၣ်အဃိန့ၣ်န့ၣ် အခီပညီန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်သးဝံၣ်လၢ ဘၣ်တၢ်သးဝံၣ်အီၤဃုာ်ဒီး တၢ်ဒ့တၢ်အူန့ၣ် တနၤသ့ၣ်တဖၣ်ဘၣ်နီၤ, ခီပညီန့ၣ်န့ၣ် တၢ်ဒ့လၢအိၣ်လၢအပျံၤသ့ၣ်တဖၣ်ဘၣ်နီၤ, အဝဲန့ၣ်န့ၣ် ခီပညီတၢ်သးဝံၣ်, တၢ်လၢဝံဃဘးကူာ်န့ၣ်န့ၣ် အဝဲန့ၣ်န့ၣ် ဟဲလီၤစၢၤလီၤသွဲၣ်လၢအမိၢ်အပၢ်မနုၤမနုၤမနုၤန့ၣ် တဘၣ်တၢ်သ့ၣ်ညါအီၤဘၣ်. ဒီး ဘၣ်တၢ်ခန့်မှန်းဒၣ်အီၤလၢအဝဲန့ၣ်မ့ၢ်ပှၤတဂၤလၢ ဟဲလီၤစၢၤလီၤသွဲၣ်လၢပှၤအဲၣ်ထူအဲၣ်ယွၤ, ဒီးဘၣ်တၢ်ခန့်မှန်းအီၤလၢအဝဲန့ၣ်ကမ့ၢ်ဝဲဒၣ်လ့ၤဝံအဒူၣ်, ဘၣ်ဆၣ်ဒီး ဘၣ်သ့ၣ်သ့ၣ်န့ၣ် တမ့ၢ်ပှၤလုၢ်တၢ်အဒိၣ်အဒူၣ်ဘၣ်နီၤ. လ့ၤဝံအဒူၣ်အကျါန့ၣ်န့ၣ် မ့မ့ၢ် စီၤအၤဟရိၣ်အစၢၤအသွဲၣ်န့ၣ် ကဲထီၣ်ဝဲဒၣ်ပှၤလုၢ်တၢ်အဒိၣ်, ဒီးလ့ၤဝံအဂုၤအဂၤအီၤန့ၣ်န့ၣ် မ့ၢ်ပှၤလၢအမၤတၢ်လၢတၢ်လုၢ်ဟံၣ် ပှၤသးဝံၣ်တၢ်ဖိသ့ၣ်တဖၣ်. အဃိဒီးဝံဃဘးကူာ်အဆၢဒိၣ် 3 အဆၢဖိ 1 ဝဲအံၤန့ၣ် တဲဝဲဒၣ် စီၤဃဘးကူာ်အတၢ်ထုကဖၣ်ဒ်ဟံၣ်ကအိနိၣ်အသိးအဃိန့ၣ် ဝံဃဘးကူာ်န့ၣ်န့ၣ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ် ပှၤလၢအမၤတၢ်လၢတၢ်လုၢ်ဟံၣ်ဘၣ်ဃးဒီးတၢ်သူၣ်ဝံၣ်သးဆၢတကပၤ. အဃိဒီးအဝဲအံၤန့ၣ်န့ၣ် အဝဲအတၢ်ထုကဖၣ်ဝဲအံၤန့ၣ်န့ၣ် အဆၢဒိၣ် 3 ဝဲအံၤန့ၣ်န့ၣ် လီၤဂာ်ဝဲဒၣ်ဒီး ပကတဲဒ်လဲၣ် တၢ်သးဝံၣ်. အဃိဒီးအဝဲအံၤန့ၣ်န့ၣ် ဘၣ်တၢ်တယာ်အီၤလၢအဝဲကမ့ၢ်ပှၤတဂၤလၢ လ့ၤဝံအဒူၣ်လၢအဝဲဘၣ်ကွဲးတၢ်သးဝံၣ်ဘၣ်နီၤ. ဖဲအံၤန့ၣ်န့ၣ် အဝဲက့ၤကွဲးက့ၤတၢ်မနုၤလဲၣ်န့ၣ်န့ၣ် စးထီၣ်လၢကစၢ်ဧၢ, ယနၢ်ဟူနတၢ်ကစီၣ်, ယပျံၤတၢ်ယွၤဧၢ, လၢနံၣ်ဧိၤလါဧိၤအပူၤ မၤမူထီၣ်က့ၤနတၢ်မၤ, လၢနံၣ်ဧိၤလါဧိၤအပူၤန့ၣ် လီၣ်ဖျါထီၣ်အီၤတက့ၢ်. အဝဲန့ၣ်န့ၣ် ဝံအတၢ်ကွဲးဘၣ်, သ့ၣ်နီၣ်ထီၣ်က့ၤ တၢ်သးကညီၤလၢတၢ်သးထီၣ်အပူၤတက့ၢ်. ယွၤဧၢ, ဟဲလၢတ့မး, ဒီးတၢ်စီဆှံတဂၤလၢပၤရၤ ကစၢၢ်ပၤရၤ အလၤကပီၤ ကျၢၢ်ဘၢမူခိၣ်, ဒီးဟီၣ်ခိၣ်ပှဲၤဝဲဒီးတၢ်စံးထီၣ်ပတြၢၤလီၤ. အဝဲအံၤန့ၣ်န့ၣ် အဝဲန့ၣ်န့ၣ် က့ၤကွဲးက့ၤဝဲဒၣ်ယွၤ, က့ၤစံးထီၣ်ပတြၢၤက့ၤကစၢ်ယွၤ, မ့ၢ်ကအဆၢဒိၣ် 1 အဆၢဖိ 2 အဆၢဒိၣ် 1 ခီၣ်ထံးဒုးကသးကစ့ၢ်ကစၢ်ယွၤအကံကဲးလီၤ. ဘၣ်မနုၤလဲၣ် နကွၢ်တၢ်ကဲ, ဒီးအဆၢဒိၣ် 2 လၢကဒီး ကစၢ်ယွၤဒုးထံၣ်အီၤလၢတၢ်ထံၣ်လၢညါခီ, တၢ်ထံၣ်လၢညါခီ ကစၢ်ယွၤဒုးထံၣ်အီၤ တၢ်အၢတၢ်သီသ့ၣ်တဖၣ်, အဝဲန့ၣ်န့ၣ် ပှၤလၢအခဲန့ၣ် ဒုးထံၣ်အီၤတုၤလၢအဆၢဒိၣ် 3 လၢသဲကဒီး အဝဲအသးစၢ်လီၤလီၤ. ကစၢ်ဧၢ, နမ့ၢ်ကစၢ်လၢပျၢၤလၢဆၢလီၤ ကစၢ်ဧၢ. အဃိန့ၣ်ဒီး လၢအဝဲ တၢ်ဂ့ၢ်လၢအဝဲအမံဒိၣ်န့ၣ်, တၢ်ဂ့ၢ်လၢအဝဲအမံဒိၣ်အီၤန့ၣ်န့ၣ် ဖဲအဆၢဖိ 17 ဒီး ဝံဃဘးကူာ်အဆၢဒိၣ် 3 အဆၢဖိ 17 တုၤလၢအကတၢၢ်တစုန့ၣ်န့ၣ် အဝဲတဲတၢ်မနုၤလဲၣ်. ချၢၣ်ဒၢမ့ၢ်တဆိးဘၣ်ဆၣ်, တၤသၣ်မ့ၢ်တအိၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စၤယံးအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်ဝဲလၢကရၢၢ်ပူၤဘၣ်ဆၣ်, ဒီးဂီၤမုၢ်ဂီၤဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး, ယကသူၣ်ပိာ်သးဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤကစၢ်အပူၤလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. ဖဲန့ၣ်န့ၣ် ပထံၣ်န့ၢ်ဘၣ်တၢ်မနုၤလဲၣ်. အခီၣ်ထံးန့ၣ်န့ၣ် အဆၢဖိ 1 န့ၣ် အဝဲတစံၣ်နာ်ကစၢ်ယွၤ, ခံအီၤန့ၣ် ကစၢ်ယွၤပာ်ဖျါထီၣ်ဝဲဒၣ်. အဃိန့ၣ်န့ၣ် အဝဲအံၤန့ၣ်န့ၣ် အိ ပဝဲသ့ၣ်တဖၣ်န့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပမ့ၢ်ဒၣ်ပှၤလၢအကြၢးဟးဂီၤသ့ၣ်တဖၣ်လီၤ. ပဝဲသ့ၣ်တဖၣ်န့ၣ် မ့ၢ်ဒၣ်ပှၤလၢအတတီသ့ၣ်တဖၣ်လီၤ. ပှၤကလုာ်ဂၤသ့ၣ်တဖၣ်တတီဘၣ်, ဒီးပဝဲသ့ၣ်တဖၣ်စ့ၢ်ကီး ဒ်ပှၤကလုာ်ဂၤသ့ၣ်တဖၣ်အသိး ပတၢ်အိၣ်မူန့ၣ်တလီၤဆီဘၣ်. ပစံးလီၤပသးလၢယွၤအဖိမုၣ်အဖိခွါဒီး ပတၢ်အိၣ်မူန့ၣ် တၢ်မနုၤမးတလီၤဆီလိာ်သးဘၣ်. မ့ၢ်ဒၣ်ယွၤအတၢ်ဒီတဒၢတခီတၢလီၤ. မ့ၢ်ဒၣ် ဒ်သိး လံာ်သးသယုၢ်တၢ်အပူၤန့ၣ် မ့ၢ်လၢယွၤအသးတတူၢ်ဘၣ်ပှၤသတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်လီၤ. ဝံန့ၣ်န့ၣ် ဝံဃဘးကူာ်န့ၣ် က့ၤထံၣ်က့ၤတၢ်ဝဲန့ၣ် ဒီးအဃိသတးတဲဝဲဒၣ် ယမ့ၢ်ဘၣ်ကွၢ်ဆၢၣ်မဲာ်တၢ်မနုၤဂ့ၤမနုၤဂ့ၤန့ၣ်န့ၣ် ယကသူၣ်ပိာ်သးဝးဒီး ယကသးဝံၣ်စံးထီၣ်ပတြၢၤတၢ်ကစၢ်ယွၤလီၤ. အဝဲက့ၤပာ်က့ၤအသးဒ်န့ၣ်ဘၣ်နီၤ. အဃိဒီးတဲဒၣ် ချၢၣ်ဒၢမ့ၢ်တဆိဘၣ်ဆၣ်, တၢ်သၣ်မ့ၢ်တအိၣ်လၢစပံးမုၢ်အလီၢ်အလိၤဘၣ်ဆၣ်, သ့ၣ်စၢ်အံၤအသးမ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်ဝဲလၢကရၢၢ်ပူၤဘၣ်ဆၣ်, ဒီးဂီၤမုၢ်ဂီၤဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်, ခီပညီန့ၣ်န့ၣ် ဘာနဲ့ပဲ ကြုံတွေ့ရ ကြုံတွေ့ရ, ယမ့ၢ်ဘၣ်ကွၢ်ဆၢၣ်မဲာ်တၢ်မနုၤဂ့ၤမနုၤဂ့ၤ, ယမ့ၢ်ဘၣ်သၢဆံၣ်သိမ့ၢ်ဂ့ၤ, ဒိၣ်စ့, ယမ့ၢ်ဘၣ်တၢဆံၣ်သိမ့ၢ်ဂ့ၤ, ပမ့ၢ်ဘၣ်အိၣ်လၢထံကီၢ်တလဲတဘၣ်လီၢ်ဘၣ်စးမ့ၢ်ဂ့ၤ, ပမ့ၢ်ဘၣ်ဃ့ၢ်မှံဟးဖျိးမ့ၢ်ဂ့ၤ, တၢ်တတီတလိၤသ့ၣ်တဖၣ်မ့ၢ်ဘၣ်ကွၢ်ဆၢၣ်မဲာ်မ့ၢ်ဂ့ၤ, ဘၣ်ဆၣ်ဒီး ယကသူၣ်ပိာ်သးဝးဒၣ်လၢကစၢ်ယွၤအပူၤလီၤ. အဝဲန့ၣ်န့ၣ်မ့ၢ်ဝဲဒၣ်ဝံဃဘးကူာ်အတၢ်ကစီၣ်, ဝံဃဘးကူာ်, ခီပညီန့ၣ် အဝဲအတၢ်န့ၣ်န့ၣ် ကဲထီၣ်အစွန်းခံခါခံကပၤန့ၣ် လၢအဝဲသ့ၣ်တဖၣ် ပကပာ်ဒံးပာ်ကမၣ်ကစၢ်ယွၤဒီး ပကစ့ၢ်ကီးကစၢ်ယွၤဒ်သိးအီၤလဲၣ်, ပမၤတထီၣ်ဘးအီၤမးန့ၣ် ပတမၤဘၣ်န့ၣ် ပတကၢန့ၣ်န့ၣ်, ဒီးအဝဲအံၤန့ၣ်န့ၣ် အဝဲအကတၢၢ်တခါန့ၣ်န့ၣ် အဝဲန့ၣ်န့ၣ် တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဂ့ၤဒ်လဲၣ် အဝဲကကွၢ် ကသးခုဒၣ်လၢကစၢ်ယွၤအပူၤလီၤ. မ့ၢ်ဘၣ်ကွၢ်ဆၢၣ်မဲာ်တၢ်မနုၤဂ့ၤမနုၤဂ့ၤန့ၣ်န့ၣ် ကကွၢ် ကအိၣ်ဒၣ်လၢယွၤအပူၤလီၤ. ချၢၣ်ဒၢမ့ၢ်တဆိဘၣ်ဆၣ်သနာ်က့န့ၣ် တၢ်သးမ့ၢ်တအိၣ် ခီပညီန့ၣ်န့ၣ် အဝဲပအဆ့ၣ်န့ၣ် တတုၤထဲန့ၣ်ဒံးအိၣ်ဘၣ်. မ့ၢ်ဘၣ်တဲန့ၣ်န့ၣ် ပပှၤကလုာ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီ တၢ်ဃ့ၢ်မှံဟးဖျိး, လၢတၢ်ဃ့ၢ်မှံဟးဖျိးအပူၤဒၣ်လဲာ်န့ၣ် ယွၤအတၢ်မၤစၢၤသ့ၣ်တဖၣ်အိၣ်လၢအဝဲသ့ၣ်အဂီၢ်, ပှၤလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်န့ၣ် ကစၢ်ယွၤကတဲာ်ကတီၤတၢ်, မ့ၢ်ကဲန့ၣ်န့ၣ် တၢ်ဒုးတၢ်ယၤအိၣ်, တၢ်ဒုးတၢ်ယၤအိၣ်ဒီး အဝဲန့ၣ်န့ၣ် မ့ၢ်ကဲ တဟးထီၣ်ဘၣ်တၢ်ချၢဘၣ်, တဟးထီၣ်ဘၣ်တၢ်ချၢဘၣ်ဆၣ်သနာ်က့န့ၣ် အီၣ်စ့ၢ်အီစ့ၢ်တအိၣ်ဘၣ်ဒ်လဲၣ် တမ့ၢ်ဘၣ်န့ၣ် ကအိၣ်ဒံးမ့ၢ်အိၣ် ကစၢ်ယွၤကကတဲာ်ကတီၤကျဲတပူၤပူၤ လၢအဝဲသ့ၣ်ကအီၣ်ဘၣ်အီဘၣ်, ဒီးပပှၤကလုာ်သ့ၣ်တဖၣ်ဘၣ်ဃ့ၢ်မှံဟးဖျိး ဘၣ်ဆၣ်သနာ်က့န့ၣ် ကစၢ်ယွၤ မဟါကန့ၣ်န့ၣ် ယပျဲၢ်ဖိတဂၤန့ၣ် ယပျဲၢ်ဖိတဂၤန့ၣ် အပၢ်အံၤပဘၣ်ဃ့ၢ်လံဘၣ်, ဘၣ်ဃ့ၢ်လံဒီးယ cell phone ဖိခွါ နအခြေအနေအိၣ်ဒ်လဲၣ် အပၢ်အံၤ လိၣ်တၢ်ထုကဖၣ်လီၤ တၢ်အိၣ်မူတလိၣ်ဘၣ်, ဃ့ဘါထုကဖၣ် နမ့ၢ်သ့ၣ်နီၣ်ဘၣ်တၢ်ထုကဖၣ်ဒီးဘၣ်လီၤ, ဒီးသုအဆင်ပြေ အဆင်ပြေလီၤပၢ်ဧၢ တၢ်အိၣ်မူတလိၣ်ဘၣ်, ပဝဲအံၤန့ၣ်န့ၣ် ပမ့ၢ်ဘၣ်ဃ့ၢ်မှံဟးဖျိးဒၣ်လဲာ်န့ၣ် ယွၤအဘျုးန့ၣ်အိၣ်ဒံးဒီးပှၤဒံးဘၣ်နီၤ, ဒီးပကထံၣ်ဘၣ်ပပှၤကလုာ်သ့ၣ်တဖၣ်တၢ်ကီတၢ်ခဲအိၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤအမဲာ်တလဲသဒၣ်ပှၤဘၣ်, ပမ့ၢ်ဃ့ၢ်ဖဲအံၤန့ၣ်န့ၣ် ယမ့ၢ်ဘၣ်ဃ့ၢ်ဘၣ်ဆၣ် ယမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဘၣ်ဆၣ်, ယကသူၣ်ပိာ်သးဝးလၢယွၤအပူၤလီၤ. ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤကစၢ်အပူၤလီၤ. ပဘၣ်အိၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ်န့ၣ် ဝဲဒၣ်အီၤန့ၣ်န့ၣ် ပဘၣ်ဘျုးဘၣ်ဖှိၣ် ကစၢ်ယွၤဆိၣ်ဂ့ၤပှၤအါကံလီၤဘၣ်နီၤ. လၢထံကီၢ်အဆၢကတီၢ်ဒ်သိးအံၤန့ၣ်န့ၣ် ပစံၣ်တဲၤတဲလီၤဘၣ်ကစၢ်ယွၤအကလုၢ်ကထါ ပအုၣ်ဘၣ်ပသးလၢကစၢ်ယွၤမၤတၢ်လၢအဂ့ၤလၢပဂီၢ်အါမးဘၣ်နီၤ. အါမး မ့ၢ်ဘၣ်တဲန့ၣ် တၢ်ကီတၢ်ခဲ တအိၣ်အါလၢၤဘၣ်, အိၣ်ဒၣ်ပသးန့ၣ် တရှဲဘၣ်, ပထံၣ်ဘၣ်တၢ်တတီတလိၤသ့ၣ်တဖၣ်ဒီး ပတဲတဘူၣ်ဘၣ်, ပထံၣ်ဘၣ်တၢ်တမ့ၢ်တတီသ့ၣ်တဖၣ်ဒီး ပတဲတဘူၣ်ဘၣ်, ပဘၣ်ပျံၤတၢ်, ပဘၣ်အိၣ်လၢတၢ်ပျံၤတၢ်ဖုး, တၢ်ဝဲတခါန့ၣ် မၤတံာ်တာ်ပှၤအါမး, မၤတံာ်တာ်ပှၤအါမး, ပသးန့ၣ်ဘၣ်တံာ်တာ်, တၢ်တမ့ၢ်တတီသ့ၣ်တဖၣ်ပၢတၢ်, နလဲၤဟးလၢကျဲန့ၣ် တၢ်ဃ့ဆူၣ်နၤစ့, နတဟ့ၣ်စ့လၢတန့ၢ်နဘၣ်ဟ့ၣ် တၢ်နလဲၤဟးလၢကျဲန့ၣ်န့ၣ် ထံဖိကီၢ်ဖိန့ၣ်န့ၣ် ဟးလၢကျဲန့ၣ်န့ၣ် တၢ်မနုၤမးတမ့ၢ်ဘၣ်ဒီး အဝဲအံၤန့ၣ်န့ၣ် ပှၤဃ့နၤစ့နဘၣ်ဟ့ၣ်, နကဘှီထီၣ်တၢ်ဘါယွၤသရိာ် ပှၤဃ့နၤစ့နဘၣ်ဟ့ၣ်, အဝဲန့ၣ်န့ၣ် မုၣ်ကမဲဖိဃဲသ့ၣ်တဖၣ် အတၢ်မၤမုာ်မၤတီၢ်သ့ၣ်တဖၣ် ဒ်သိးနကမၤန့ၢ်ဘၣ်ပာ်မ့ၢ်န့ၣ် တဘၣ်လဲၤဟ့ၣ်, တၢ်သ့ၣ်တဖၣ်အံၤန့ၣ်န့ၣ် မၤဘၣ်တံာ်တာ်ဘၣ်. ဘၣ်ဆၣ်သနာ်က့န့ၣ်ဒီး ယွၤအဘျုးန့ၣ် အိၣ်ဒံးလၢပဂီၢ်လီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. တၢ်ဆၢကတီၢ်ဒ်သိးအံၤန့ၣ် ဒ်ဝံဃဘးကူာ်စံးဝဲအသိးန့ၣ် ကစၢ်ယွၤန့ၣ်မ့ၢ်ပဂံၢ်ပဘါလီၤ. မၤယခီၣ်ဒ်တၤဟိမိၢ်အသိး, တၢ်လၢတၤဟိန့ၣ်န့ၣ် အဝဲဟးဝဲဒၣ်လၢကစၢၢ်အကပၤ, ဟးဝဲဒၣ်လၢကျဲလၢအတဂ့ၤ ကတဲလဲၣ် တမ့ၢ်ကျဲလၢအဂ့ၤဘၣ်နီၤ, ကျဲအထီၣ်အကူ, ကစၢၢ်ကလိနီၤ, အဝဲအခီၣ်ဆူၣ်, ကျဲန့ၣ်တမုာ်ဘၣ်, ဘၣ်ဆၣ်ဒီး ကစၢ်ယွၤဟ့ၣ်ခီၣ်လၢအဆူၣ်, ဒီးအဝဲဟးဝဲန့ၣ်, တၤဟိအခီၣ်န့ၣ်ဆူၣ်, ကျဲန့ၣ်တမ့ၢ်ကျဲလၢအမုာ်ဘၣ်, တမ့ၢ်ကျဲအဘျ့ဘၣ်, ကျဲန့ၣ်အိၣ်ကပုကတံၢ်, အထီၣ်အလီၢ်အိၣ်, ဘၣ်ဆၣ်ဒီး တၤဟိမိၢ်န့ၣ်အခီၣ်ဆူၣ်, ဒုးလဲၤယၤလၢယလီၢ်ထီၣ်ထီအဖီခိၣ်လီၤ. ပလဲၤဘၣ်တၢ်, ကစၢ်ယွၤမၤဆူၣ်ထီၣ်ပခီၣ်, ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါလၢတၢ်အၢတၢ်သီ တၢ်တဘၣ်လီၢ်ဘၣ်စး လၢအခီၣ်အဂီၢ်လီၤ. အိၣ်ဒီးယနီၢ်ဒ့တၢ်တဖၣ်လီၤ. ပဝဲသ့ၣ်တဖၣ်န့ၣ် ပစံးဘျုးဘၣ်ကစၢ်ယွၤလၢတၢ်ကီတၢ်ခဲသ့ၣ်တဖၣ်အဖီခိၣ်, ပသးဝံၣ်စံးထီၣ်ပတြၢၤဘၣ်ကစၢ်ယွၤ လၢတၢ်ဒ့တနၤဒီးသီတူၢ်သ့ၣ်တဖၣ်, ပမၤဘၣ် praise and worship သ့ၣ်တဖၣ်ဒံး. အဃိဒီးအဝဲအံၤန့ၣ်န့ၣ် အလီၢ်အိၣ်ဒၣ်လၢ ပကပာ်ဂံၢ်ပာ်ဘါပသးလၢကစၢ်ယွၤဒီးပကလဲၤတၢ်လီၤ. လၢပတၢ်တီတၢ်လိၤအဃိတမ့ၢ်ဘၣ်, မ့ၢ်ဒၣ်လၢယွၤအဘျုးယွၤအတၢ်ဆိၣ်ဂ့ၤအဃိလီၤ. အဃိဒီးအဝဲအံၤဒုန့ၣ်န့ၣ် မ့ၢ်ဝဲဒၣ်ဝံဃဘးကူာ်အတၢ်ကစီၣ်လၢ ဒုးသ့ၣ်နီၣ်ထီၣ်က့ၤပှၤလၢမုၢ်မဆါတနံၤညါအံၤ ပတၢ်တူၢ်ဘၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဝဲဘၣ်ဆၣ်ဒီးယွၤအဘျုးန့ၣ် ဒိၣ်န့ၢ်ဒံး ပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်တက့ၢ်လီၤန့ၣ် မ့ၢ်တၢ်ဟ့ၣ်ဂံၢ်ဘါ မ့ၢ်တၢ်ဟ့ၣ်ခီနီၣ်လၢ မုၢ်ဟါမုၢ်ဂီၤနၣ်ရံၣ်လီၤ. မ်ယွၤဆိၣ်ဂ့ၤဘၣ်က့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးလီၤ.